နၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ခဲခါအံၤလၢယိၤကီၢ်တၢ်ဆၢကတီၢ်န့ၣ် 11 နၣ်ရံၣ် 43 ပနံးနီၤ, အဝဲဒၣ်တကၠိဖိကတုၤလၢဖးဖီမုၢ်လီၤ. တၢ်ကစီၣ်တနၤညါ ယဟံးန့ၢ်ဝဲဒၣ်လၢ KIC အတၢ်ကစီၣ် ကွဲးလီၤဝဲဒၣ်ဖဲ 27/8/2021 နီၤ, တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, တၢ်ကစီၣ်ရၤလီၤအသးလၢဒူပျၢ်ယၤကီၢ်ရ့ၣ်ခိၣ် နဲၣ်လီၤတၢ်ကလုၢ်လၢ တၢ်တဘၣ်ဟ့ၣ်အခွဲးလၢ PDF ဒီး NUG ကအိၣ်ဟီၣ်ကဝီၤပူၤဘၣ်. တၢ်တခါန့ၣ်ဒီး ပထံၣ်လၢပှၤကတိၤလီၤတၢ်ကစီၣ်တဘျုးဂၤညါနီၤ, စံးကတိၤသကိးဝဲဒၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ် ဒူပျၢ်ယၤကီၢ်ရ့ၣ်ခိၣ်တဂၤအံၤ အတၢ်ကွဲးတခါန့ၣ်လီၤ. အဃိသတးဒီးန့ၣ်ဒီး ဒ်လဲၣ်ဒ်လဲၣ်ခီန့ၣ် ပက တမ့ၢ်လၢပကတဲဆါပခိၣ်ပနၢ်ဘၣ်. တၢ်တခါဒီး တၢ်ကစီၣ်တခါယဖးဝံၤလံ, ယဖးကတၢၢ်လံ အဃိသတးဒီးန့ၣ်ဒီး အဝဲဒၣ်ပကတဲတ့ၢ်မးလၢ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိး ပကတဲသကိးလၢအဂ့ၢ်အကျိၤ ဒီးပကကွၢ်သကိးလၢ ဒ်လဲၣ်ခီလၢ ပကတဲတ့ၢ်မးလၢယိၤတဲဝဲဒၣ် เสพข่าวอย่างเป็นกลาง ပကဘၣ်ကနၣ်သကိးတၢ်ကစီၣ် ပက ဒ်လဲၣ်ခီလဲၣ် မ်သုတဃၢဖှံနီတကပၤတဂ့ၤနီၤ, ပကပဲာ်ထံနီၤဖးအီၤ ဆိကမိၣ်ထံအီၤ လၢအဂ့ၢ်အကျိၤ လၢအဂ့ၤကတၢၢ်နီၤ. အခီပညီန့ၣ် တၢ်တဲဆါ မ့ၢ်အိၣ်နာ်က့ဒီး ကအိၣ်ဒၣ်ဝဲလၢပသးပူၤ ကကန့ၣ်မ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်ပှၤအါဂၤအတၢ်ထံၣ်အါမံၤလီၤ. အဃိသတးဒီး ပပဒိၣ်သနာ်က့ အတၢ်ထံၣ်ဒီးကလီၤဆီန့ၢ်ပှၤအါဂၤတစဲးဖိ အဃိသတးဒီးန့ၣ်ဒီး တလိၣ်ပာ်ဒ့ၣ်ပာ်ကမၣ်လိာ်သးဘၣ် တဲညီဒ်န့ၣ်လီၤနီၤ. ဝံၤဘျီန့ၣ် ကွဲးဝဲဒၣ်ဒ် လါအီကူး 27 သီ 2021 နံၣ် KIC ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်ရၤလီၤအသးလၢ KNU ကညီဒီကလုာ်စၢဖှိၣ်ကရၢဒူပျၢ်ယၤကီၢ်ရ့ၣ်ခိၣ် ပဒိၣ်စီၤစွ့မီၤ ထုးထီၣ်လံာ်တၢ်နဲၣ်လီၤတဘ့ၣ်ဆူ သုးက့ သုးရ့ၣ် ဒီးကီၢ်ဆၣ်ခိၣ်နၢ်တဖၣ်အအိၣ်လၢတဘၣ်ဟ့ၣ်အခွဲးလၢ PDF ဒီး NUG ကအိၣ်သူၣ်လီၤအသးဖဲဟီၣ်ကဝီၤအပူၤဘၣ်န့ၣ်လီၤ. အခီပညီန့ၣ်ဒီး ဒ်သိးဒီးတၢ်ကစီၣ်ခိၣ်တီဖီလာ်ကွဲးဝဲဒၣ်အသိးလီၤ. လၢတဲဝဲဒၣ်လၢ ပဒိၣ် အဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ PDF ဒီး NUG သ့ၣ်တဖၣ်န့ၣ် တဘၣ်အိၣ်လၢဟီၣ်ကဝီၤဖဲန့ၣ်ဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ခီဖျိနၢ်ဟူတၢ်ကစီၣ်လၢသုးမီၤစိရိၤအသုးဒီးသုးခီၣ်ကီၢ်ဆၢ BGF ကနုာ်လီၤ ဃိထံသမံသမိး PDF ဒီး NUG ကရူၢ်လၢ KNU ကညီဒီကလုာ်စၢဖှိၣ်ကရၢ ကီးတရံးကီၢ်ဆၣ်ပူၤတၢ်ဂ့ၢ်အံၤအဖီခိၣ် ဖဲလါအီကူး 24 သီအနံၤ ဒူပျၢ်ယၤကီၢ်ရ့ၣ် အလံာ်တၢ်နဲၣ်လီၤဟးထီၣ်ဝဲဒ်အံၤန့ၣ်လီၤ. ကဲ ဟးထီၣ်ဒ်လဲၣ် ပကလဲၤကနၣ် ပကလဲၤကွၢ်သကိးကိးဂၤဒဲးတက့ၢ်. ဘၣ်ထွဲဒီးတၢ်နဲၣ်လီၤ တၢ်ကလုၢ်ဆူသုးက့ခိၣ် သုးရ့ၣ်ခိၣ်ဒီးကီၢ်ဆၣ်ခိၣ်တဖၣ် ဒ်အံၤအဖီခိၣ် ဒူပျၢ်ယၤကီၢ်ရ့ၣ်ခိၣ် ပဒိၣ်စီၤစွ့မီၤ စံးဝဲလၢ လံာ်တၢ်ပာ်ဖျါအံၤ ဆှၢဝဲထဲလီၢ်ခၢၣ်သးအအိၣ်ဒံးလီၤ, ဒီးတမ့ၢ်ထဲအဝဲတဂၤအတၢ်ပာ်သးဘၣ်အဂ့ၢ်န့ၣ် စံးဝဲဒ်အံၤန့ၣ်လီၤ. အခီပညီတၢ်ပရၢလၢဘၣ်တၢ်ထုးထီၣ်အီၤတဘ့ၣ်အံၤန့ၣ်ဒီး တမ့ၢ်ထဲအဝဲဒၣ် ပကီၢ်ရ့ၣ်ခိၣ်တဂၤ အတၢ်ထံၣ်ဘၣ် အဲၣ်ဒိးတဲဝဲဒၣ်ဒ်န့ၣ်နီၤ. မ့တမ့ၢ်ပှၤတဂၤအတၢ်ထံၣ်ဘၣ်ဒီး အခီပညီပှၤအါဂၤအတၢ်ထံၣ် ပှၤလၢထံၣ်ဃုာ်ဒီးအီၤကအိၣ်ဝဲဒၣ်စ့ၢ်ကီး ဘၣ်ထွဲဘၣ်ဃးဒီးလံာ်ပရၢတဘ့ၣ်အံၤန့ၣ်လီၤ. ဝံၤဘျီန့ၣ် တမ့ၢ်ထဲယၤတဂၤတၢ်ပာ်သးဘၣ် အဝဲန့ၣ် ကီၢ်ရ့ၣ်ခိၣ် ပဒိၣ်စီၤစွ့မီၤ တဲဝဲဒၣ် တမ့ၢ်ထဲယၤတဂၤတၢ်ပာ်သးဘၣ်, ယၤတဂၤ ယမၤအခွဲးတအိၣ်ဘၣ်, တဲစ့ၢ်ကီးအခွဲးတအိၣ်ဘၣ်, မၤအခွဲးတအိၣ်ဘၣ်, တဲအခွဲးတအိၣ်ဘၣ်, အခီပညီ လၢပပဒိၣ်အလီၢ်ခံ ပှၤကဘၣ်အိၣ်ဒံးနီၤ. ဝံၤဘျီန့ၣ် လံာ်တၢ်နဲၣ်လီၤအံၤ မ့ၢ်အကြၢးဧါ တကြၢးဧါန့ၣ် လီၢ်ခၢၣ်သးခိၣ်နၢ်လၢအဘၣ်ထွဲတဖၣ် ကတဲယၤလီၤမ့ၢ်နီၤ. အခီပညီမ့ၢ်တဘၣ်ဘၣ်ဒီး ပှၤကတဲယၤသုန့ၣ် အဲၣ်ဒိးတဲဝဲဒၣ်ဒ်န့ၣ်မ့ၢ်နီၤ. တၢ်ပရၢတဘ့ၣ်န့ၣ် ဝံၤဘျီန့ၣ် ကွဲးဝဲဒၣ်လၢယၤတဂၤန့ၣ် ကဘၣ်ရှဲပၠးပှၤမၤတၢ်ကစီၣ်ဖိ ဒီးကမျၢၢ်န့ၢ်အလီၢ်တအိၣ်ဘၣ်အဂ့ၢ်န့ၣ် စံးဘၣ် KIC န့ၣ်လီၤ. မ့ၢ်လီၤ. တၢ်တခါန့ၣ်ဒ်တကမၣ်ဘၣ် ပဒိၣ်ဧၢ, ကဲ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ လံာ်တၢ်နဲၣ်လီၤ တၢ်ကလုၢ်လၢအဘၣ်ထွဲ အဝံသးစူၤလၢအဘၣ်တၢ်ကွဲးအီၤလၢစုအံၤ ပာ်ဖျါဝဲလၢပယီၤသုးဒီး BGF ကဟဲနုာ်လီၤ ဃုသ့ၣ်ညါတၢ်လၢကီးတရံးကီၢ်ဆၣ် အီၣ်ဖးဖိ အီၣ်ဖးဖးဒိၣ်သဝီအပူၤ ဒီးနၢ်ဟူဝဲလၢ PDF တဖၣ်အိၣ်ဝဲန့ၣ်လီၤ. လၢတၢ်ဂ့ၢ်အံၤအဖီခိၣ် KNU အံၤ အတၢ်ပာ်သးတအိၣ် လၢကဟ့ၣ်အခွဲးလၢ PDF ဒီး NUG ကအိၣ်လၢဟီၣ်ကဝီၤအပူၤဘၣ်အဃိ ကဃုသ့ၣ်ညါမၤလီၤတံၢ်က့ၤဝဲအဂ့ၢ်န့ၣ် လံာ်တၢ်ပာ်ဖျါအပူၤ ပာ်ဖျါဝဲန့ၣ်လီၤ. ဒီးပဒိၣ်လၢအဝဲဒၣ် လီၢ်ဟီၣ်ကဝီၤ လီၢ်ကျဲဟီၣ်ကဝီၤ လၢနအိၣ်တၢ်လီၢ်ဒီး ယဆိကမိၣ်သးလၢနကသ့ၣ်ညါလီၤသုနၤ မ့ၢ်ကၠီၤသူအိၣ်ဧါ ကၠီၤဝါအိၣ်ဧါ အိၣ်ပှဲၤဖုလဲၣ် BGF ဧါ ပယီၤဧါ KNLA ဧါ DKBA ဧါ PC ဧါ NUG ဧါ PDF ဧါ ယဆိကမိၣ်သးကြၢးဘၣ်လၢနကသ့ၣ်ညါလီၤသု တၢ်တခါအံၤဒုနီၤ. အဝံၤဘျီန့ၣ် ကွဲးဝဲဒၣ်ဒ်အံၤ လၢန့ၣ်အမဲာ်ညါ KNU ခီကရဲၣ် ဆၢတဲာ်ပာ်လီၤတၢ်ပာ်သးအိၣ်တ့ၢ်လံ လၢထံရူၢ်ကီၢ်သဲးတၢ်ဂ့ၢ်ကီအံၤ ကဘှါရှဲ လၢထံရူၢ်ကီၢ်သဲးအကျဲန့ၣ် တဆီတလဲအသးဒံးဘၣ် တၢ်ဒုးတၢ်ယၤအဃိ ပပှၤကလုာ်ကွၢ်ဆၢၣ်မဲာ် ဘၣ်တၢ်မနုၤလဲၣ်န့ၣ်သုသ့ၣ်ညါလီၤ. ပဒ့ၣ်ဟးဆှဲးအီၤတက့ၢ်. တၢ်ဒုးတၢ်ယၤဟဲစိာ်န့ၢ်ပှၤ တၢ်ဘၣ်ဒိဘၣ်ထံးတဖၣ် ဘှီဘၣ်မၤပှဲၤက့ၤတန့ၢ်တုၤမုၢ်မဆါတနံၤအံၤ, ဒီးပမ့ၢ်ဃုထၢကဒီးတၢ်ဒုးအကျဲတခီ တမ့ၢ်လၢၤပှၤအဲၣ်ကမျၢၢ်လၢၤဘၣ်. ပဒ့ၣ်သ့အလီၢ်မ့ၢ်အိၣ်ဒံး ပဒ့ၣ်ဟးဆှဲးအီၤတက့ၢ်. အဂ့ၢ်န့ၣ် ပဒိၣ်စီၤစွ့ၤမီၤ လံာ်တၢ်နဲၣ်လီၤအပူၤပာ်ဖျါဝဲန့ၣ်လီၤ. အဝဲအံၤန့ၣ်ဒီး ဒ်သိးဒီးပဒိၣ်အတၢ်ကတိၤဒီးအဘၣ်ကီက့လီၤ. ခီဖျိလၢတၢ်ဒုးတၢ်ယၤအဃိ ကမျၢၢ်သ့ၣ်တဖၣ် ပှၤထံဖိကီၢ်ဖိသ့ၣ်တဖၣ် ဘၣ်စံၣ်မှံဟးဖျိး ထံၣ်ဘၣ်တၢ်ကီတၢ်ခဲ ဘၣ်အိၣ်လၢမှံခိၣ်သိၣ်လး လၢပှၤဂၤထံပှၤဂၤကီၢ် ဘၣ်အိၣ်လၢတီၤ ဘၣ်အိၣ်လၢဒဲလၢပှၢ်ပူၤသ့ၣ်တဖၣ်အဃိသတးန့ၣ်ဒီး မ့ၢ်လီၤ လၢတၢ်ဒုးတၢ်ယၤအဃိ ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢ ဒ်သိးဒီး NCA လၢဘၣ်တၢ်လဲၤမၤအီၤ ပဒုၣ်ပဒါမ့ၢ်စိာ်မူစိာ်ဂဲၤ မ့ၢ်ပာ်ဂၢၢ်ပာ်ကျၢၤ မ့ၢ်ပာ်လုၢ်ပာ်ပှ့ၤဝဲဒၣ်နီၢ်ကီၢ်န့ၣ်ဒီး ယဆိကမိၣ်သးလၢတၢ်ဒုးတၢ်ယၤတကဲထီၣ်ဘၣ်လ့ၤတက့ၢ်လီၤ. အဝဲန့ၣ်မ့ၢ်အဘၣ်လီၤ. ပဝဲဒၣ်တကပၤန့ၣ်ဒုး ပမ့ၢ်တဲလိၤလိၤ ပဂုာ်ကျဲးစၢး ပဒ့ၣ်ဟးဆှဲးဒၣ်ဃီ တၢ်ဒုးတၢ်ယၤန့ၣ် တၢ်လၢတၢ်ဒုးတၢ်ယၤန့ၣ် ယတဲနၤ ဆၢကတီၢ်ခါအံၤန့ၣ် နစ့မ့ၢ်တအိၣ်ဘၣ် နဒုးတၢ်တသ့ဘၣ်. တဲညီလိၤလိၤ နခးထီၣ်ထုးလၢထံၣ်န့ၣ် ကဲထီၣ်စ့လီၤ. ကျိချံပှၤသၣ်န့ၣ် လၢညါတပှ့ၤတဖျၢၣ် ယဲၢ်ဘးဃုဘးကကဲထီၣ် 10 ဘျဲၣ်, လၢအပြံသ့ၣ်တဖၣ်န့ၣ် လၢအဒိၣ်သ့ၣ်တဖၣ်န့ၣ် တလိၣ်တဲလၢၤဘၣ် တဖျၢၣ်တဘျုးပီၢ်, မ့ၢ်လၢအဒိၣ်ထီၣ်ဒူၣ်န့ၣ် လၢအမၢ, အဃိသတးနခးလိာ်သးတဘျီဘျီန့ၣ် လၢစ့လၢကကွဲၢ် လၢစ့ယိၤန့ၣ်အီၤ, ကကွဲၢ်လၢအဆံးနီၢ်ဆူညါ, အဃိသတးဒီးန့ၣ် ယဆိကမိၣ်သးလၢပတဒုး ပတဘၣ်သးတၢ်ဒုးဘၣ်, ဘၣ်ဆၣ်သနာ်က့န့ၣ်ဒီး ခီဖျိလၢ ပဒုၣ်ပဒါသ့ၣ်တဖၣ် တယူးယီၣ်ပာ်ကဲ NCA အတၢ်နဲၣ်လီၤအသဲစးဘၣ်အဃိန့ၣ်ဒီး မၤဘၣ်ဒီး တၢ်ပှၤဟဲထီၣ်လၢနလီၢ်ကဝီၤပူၤမးမး ပှၤဟဲဆှၢအါထီၣ်ပှၤသုးမးမးအဃိန့ၣ်ဒီး ယဆိကမိၣ်သးလၢ နမ့ၢ်အိၣ်ကွၢ်ဃဲကျါကန့ၣ်ဒုးဒီး မ့ၢ်တလိၤညါဒိၣ်ဒိၣ်ဘၣ်ကါနီၤ. ဝံၤဘျီန့ၣ်ဒီး အဝဲဒၣ် ကွဲးကဒီးဝဲဒၣ်ဒ်အံၤ, ဝံၤဘျီန့ၣ် တဲဝဲဒၣ်လၢ တၢ်ကစီၣ်ရၤလီၤအသးလၢ KNU တၢ်ပာ်သးတအိၣ်လၢကတူၢ်လိာ် PDF ဒီး NUG ဘၣ်, ဘၣ်ဆၣ် စးထီၣ်ဖဲသုးမီၤစိရိၤဟံးန့ၢ်ကွံာ်တၢ်စိကမီၤဝံၤအလီၢ်ခံ KNU ထုးထီၣ်ပာ်ဖျါဃာ်ဝဲလၢ KNU လီၢ်ခၢၣ်သးခိၣ်နၢ်တဖၣ် မိၣ်န့ၢ်သးလီဝဲ democracy ဒီးပှၤတဂၤလၢ်လၢ်လၢအထီဒါသုးမီၤစိရိၤအံၤ ကဟ့ၣ်ဝဲတၢ်ဒီသဒၢန့ၣ်လီၤ. တၢ်တခါအံၤမ့ၢ်စဲဃဲး ဖဲတၢ်ကတၢထီၣ်အသီသီဆၢကတီၢ်ခါန့ၣ်ဒီး ပထံၣ်ဘၣ်လၢ သဝီဖိဒၣ်လဲာ် လၢကညီကီၢ်စဲၣ်ပူၤ လၢဒူသဝီပတီၢ်ဒၣ်လဲာ်န့ၣ် ပာ်ဖျါထီၣ်အသးဒ်လၢတူၢ်လိာ်ဝဲဒၣ်တန့ၢ်ဘၣ်. အနီၢ်ကီၢ်န့ၣ် ကြၢးဘၣ်လၢပကဘၣ်မၤသကိးတၢ်ဒီး PDF ဃီ, တဲညီလိၤလိၤလီၤ. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ်လီၤ. မ့ၢ်ပှၤလၢ တူၢ်ဝဲတန့ၢ်ကီၢ်ဝဲတကဲဘၣ်. အခီပညီအတၢ်ပညိၣ် PDF အတၢ်ပညိၣ်ဒီး NUG အတၢ်ပညိၣ်ခါခါအံၤန့ၣ် ပမ့ၢ်တဲလိၤလိၤန့ၣ် အလိၤလိာ်သးဒီးပဝဲဒၣ်ကီၢ်သူလ့ၤသ့ၣ်တဖၣ် ပတၢ်ပညိၣ်လီၤ. ပအဲၣ်ဒိးမၤန့ၢ်က့ၤပထံပကီၢ်, ပအဲၣ်ဒိးန့ၢ်က့ၤတၢ်သဘျ့, PDF ဒီး NUG သနာ်က့ ကွၢ်ဝဲဒၣ်ပယီၤသုးမီၤစိရိၤလၢဟံးဆူၣ်တၢ်စိတၢ်ကမီၤတဖု တမုာ်ဘၣ်ဒ်သိးဒီးပှၤလီၤ. ဒုးဖျိးကွံာ်ဝဲဒၣ် မၤသံမၤဆါဝဲဒၣ်စ့ၢ်ကီးလီၤ. အဃိသတးဒီးန့ၣ် ကိးပမ့ၢ်မၤသကိးတၢ်လၢပကဒုးလီၤပှီၢ်ကွံာ် အဝဲဒၣ်ပယီၤတဖုအံၤန့ၣ် တဂ့ၤဒၣ်ဃီယၤ, တဂ့ၤဒၣ်ဃီယၤ. ကဲ, ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, အဝဲသ့ၣ်ဟ့ၣ်ထီၣ်တၢ်ဂ့ၢ်လၢကနုာ်လီၤသမံသမိး PDF ဒီး NUG ဘၣ်ဆၣ် နုာ်လီၤမၤဝဲဒုးယၤ တၢ်ဟူးတၢ်ဂဲၤလၢ KNU ဟီၣ်ကဝီၤအပူၤ အဖီခိၣ် KNU အံၤ တၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလၢကဒီသဒၢလီၤသး ဒီးတၢ်ဒီသဒၢ တၢ်ကဒီသဒၢလီၤက့ၤတၢ်ပၢဟီၣ်ကဝီၤအဂီၢ် တၢ်ဖီလာ်သုးရ့ၣ်တဖၣ် ဘၣ် တဖၣ်ဟ့ၣ်ဃာ်အခွဲးလၢလၢပှဲၤပှဲၤအိၣ်ဝဲအဂ့ၢ်န့ၣ် KNU တကပၤစံးဝဲအိၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ, မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ဘၣ်ထွဲဘၣ်ဃးလိာ်သးဒီး အဝဲဒၣ်တၢ်ဂ့ၢ်တၢ်ကျိၤ တၢ်နဲၣ်လီၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢပသုးမုၢ်သံၣ်ဘိသ့ၣ်တဖၣ် အိၣ်ဒီးတၢ်ကဟုကယာ် ဟ့ၣ်တၢ်ဘံၣ်တၢ်ဘၢဒီးပှၤလၢအပာ်ဖျါထီၣ်သးသ့ၣ်တဖၣ် ဖဲအပူၤကွံာ် အဝဲန့ၣ်ဒီး ပကတဲတ့ၢ်မးလၢကဲဝဲဒၣ်တၢ်ကစီၣ်လၢဟီၣ်ခိၣ်ဒီတဖျၢၣ်ညါ ပှၤစံးဘျုးစံးထီၣ်ပတြၢၤပှၤဖးဒိၣ်ညါ နမ့ၢ်တဒီသဒၢဘၣ်ဒီး လီၤတံၢ်လီၤပယီၤထူတံၢ်ယီၢ်ပျၢ်ဝဲကသံကနးန့ၣ်ဒ်ယဆိကမိၣ်သး အဃိသတးဒီး ထံၣ်ဝဲဒၣ်လၢပကၠီၤဃာ်တၢ်စုကဝဲၤလၢပစုပူၤ ပအိၣ်လၢကမျၢၢ်သ့ၣ်တဖၣ်မဲာ်ညါန့ၣ်ဒီး အပျံၤဘၣ်ပှၤက့ၤ မ့ၢ်တဲလိၤလိၤနီၤ တဘၣ်သး ဖ့ၣ်ဆၢလိာ်သးဒီးပှၤက့ၤဘၣ် တၢ်ကျိနၤခါယၤခါဒီး ပမ့ၢ်သံနာ်က့ပယီၤတကဘၣ်သံက့ၤလီၤ ဒ်န့ၣ်မး. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတချုးဒံးလၢလံာ်တၢ်နဲၣ်လီၤ တရၤလီၤအသးဒံးဘၣ်န့ၣ် စးထီၣ်ဖဲအပူၤကွံာ် လါအီကူး 24 သီအနံၤန့ၣ် တၢ်ကစီၣ်ဟူထီၣ်လၢသုးမီၤစိရိၤအသုး BGF ကနုာ်လီၤ အသုးဒီး BGF ကနုာ်လီၤ ရှဲလဲဝဲ PDF ဒီး NUG န့ၣ်လီၤ. လၢန့ၣ်အမဲာ်ညါ ခီဖျိနုာ်လီၤဝဲလၢ KNU သုးက့ဃုဒူပျၢ်ယာ်ကီၢ်ရ့ၣ် ကီးတရံးကီၢ်ဆၣ်အပူၤအါအါဂီၢ်ဂီၢ်အဃိ ခံခီခံကပၤ အဘၢၣ်စၢၤတၢ်ဘၣ်သဂၢၢ်ခးလိာ်သးကဲထီၣ် ဒီးဖဲန့ၣ်ခံခီခံကပၤ တၢ်သံတၢ်ဘၣ်ဒိဘၣ်ထံးဟဲအိၣ်ထီၣ်ဝဲဒၣ်န့ၣ်လီၤ. ယဆိကမိၣ်သးလၢပယီၤန့ၣ် အဝဲဒၣ် အသ့ၣ်ညါဝဲဒၣ်ဒီးဃီနီၤ လၢ PDF သ့ၣ်တဖၣ်န့ၣ် အအိၣ်တၢ်လီၢ်တၢ်ကျဲဖဲလဲၣ်, လၢပဟီၣ်ကဝီၤပူၤတၢ်လီၢ်ဖဲလဲၣ်တတီၤလဲၣ်. ဘၣ်ဆၣ်သနာ်က့ဒီး ယဆိကမိၣ်သး အအဲၣ်ဒိးဟဲဃ့စ့ၢ်ကီးအဝဲဒၣ်သုးက့ဃုလိၤလိၤလဲၣ် လၢယတၢ်ဆိကမိၣ်န့ၣ်, ဘၣ်ဆၣ်န့ၣ်ဒီးသူဝဲဒၣ်တၢ်ကတိၤလၢ ပကဘၣ်ဟဲမၤရှဲလဲကွံာ် PDF ဒီး NUG နီၤ. အနီၢ်ကီၢ်န့ၣ် ယဆိကမိၣ်သးလၢ အတမ့ၢ်အတၢ်တီၢ်ဘၣ်, အတၢ်တီၢ်ဒိၣ်ကတၢၢ်လၢကဟဲခးပှၤဃီ, ယဆိကမိၣ်ဒ်န့ၣ်မ့ၢ်နီၤ, မ့ၢ်ကမၣ်ဝံသးစူၤလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, လံာ်တၢ်နဲၣ်လီၤရၤလီၤသးဒ်အံၤအဖီခိၣ် လၢကညီကမျၢၢ်ထံဖိကီၢ်ဖိတဖၣ်အဘၢၣ်စၢၤ တၢ်ပဲာ်ထံနီၤဖးဟဲအိၣ်ထီၣ်ဝဲဒၣ် လ့ၤတက့ၢ်တူၢ်လိာ်ဝဲတသ့ဘၣ်အသိး တၢ်ဖံးတၢ်မၤဒ်အံၤသ့ၣ်တဖၣ် တကြၢးမၤအီၤဘၣ်အဂ့ၢ်န့ၣ် တၢ်ပဲာ်ထံနီၤဖးဟဲအိၣ်ထီၣ်ဝဲန့ၣ်လီၤ. အဝဲန့ၣ်လၢကမျၢၢ်တကပၤအတၢ်ပဲာ်ထံနီၤဖးနီၤ. ကဲ လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, ဒ်န့ၣ်အသိး ဖဲအပူၤကွံာ်လါမ့ၤ 10 သီအနံၤ KNU ကရၢခိၣ် သုးခိၣ်ကျၢၢ်ဒိၣ်စိ စီၤမူတူစ့ဖိ ထုးထီၣ်ပာ်ဖျါဝဲနီၢ်တဂၤလံာ်တၢ်ပာ်သးတဘ့ၣ်စံးဝဲလၢ တကီၢ်ခါ ထံရူၢ်ကီၢ်သဲးတၢ်ဂ့ၢ်ကီအံၤ ကဘၣ်ဘှါရှဲ ကလဲၤဝဲဒ် NCA ကျဲအသိးအဖီခိၣ် ဒူပျၢ်ယၤ ကီၢ်ရ့ၣ်ခိၣ်ပဒိၣ်စီၤစွ့မီအံၤ တူၢ်လိာ်ဝဲကရၢခိၣ်လံာ်တၢ်ပာ်သးအံၤ ဒီးထုးထီၣ်ပာ်ဖျါဒံးဝဲအလံာ်တၢ်ပာ်သးဖဲလါမ့ၤ 13 သီခါဒ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ကွဲးဝဲဒၣ်လၢအကတၢၢ် အခီပညီန့ၣ် တဲဝဲဒၣ်လၢ ဖဲလါမ့ၤအသီ 10 ပ KNU ကရၢခိၣ်သုးခိၣ်ကျၢၢ်ဒိၣ်စိစီၤမူတူစ့ဖိထုးထီၣ်ဝဲဒၣ်အလံာ်တဘ့ၣ် လၢအဝဲဒၣ်ပကတဲတ့ၢ်မး တၢ်ဂ့ၢ်ကီတၢ်ကီတၢ်ခဲလၢကဲထီၣ်သးသ့ၣ်တဖၣ်အံၤန့ၣ် ကဘၣ်ဘှါရှဲအီၤ ဒီးကလဲၤဝဲဒၣ်ဒ်သိးဒီး NCA အတၢ်နဲၣ်လီၤအသိးလီၤ. ဒီးဖဲန့ၣ်အခါန့ၣ်ဒီး အဝဲဒၣ် ပဒိၣ်စီၤစွ့မီသနာ်က့ ထုးထီၣ်စ့ၢ်ကီးဝဲဒၣ်လံာ်အခီပညီန့ၣ်ဒီး ထံၣ်ဃုာ်ဝဲဒၣ် ဒီးအဝဲဒၣ် ပဖုမူတူအတၢ်ကွဲးတဘျီန့ၣ် ဖဲဘျီဝဲန့ၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ယကတဲအါထီၣ်တစဲးဖိဒ်အံၤ လၢအကတၢၢ်န့ၣ်ဒီး အဝဲ ပကတဲတ့ၢ်မးလၢအခီပညီ အဝဲအံၤမ့ၢ်ဝဲဒၣ် ပပဒိၣ်တဂၤ အတၢ်ထံၣ်အဃိသတးဒီးန့ၣ် တၢ်လၢ ပကကွၢ်ကဒါက့ၤလၢအဂ့ၤတကပၤ လၢအကပုာ်တကပၤဃီ, ပတဆီၣ်ဘံၣ်ဆီၣ်ဘၢလိာ်သး ကတိၤအၢကတိၤသီလိာ်သးဘၣ်. အခီပညီန့ၣ် ဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် ပှၤတၢ်ထံၣ်န့ၣ် ကဘၣ်အိၣ်ဒီးတၢ်သဘျ့ကိးဂၤဒဲးလီၤ. အဃိသတးဒီး အဝဲအံၤန့ၣ် ပပဒိၣ်စီၤစွ့မီၤ အတၢ်ထံၣ်သနာ်က့ ကဘၣ်အိၣ်ဒီးတၢ်ခွဲးတၢ်ယာ်စ့ၢ်ကီး, ဒီးပှၤတဂၤလၢ်လၢ်မ့ၢ်ဂ့ၤ အတၢ်ထံၣ်ကဘၣ်အိၣ်ဒီးတၢ်ခွဲးတၢ်ယာ်လၢ ကပာ်ဖျါထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် democracy အကျဲ, အခီပညီန့ၣ်ဒီး okay လၢပပဒိၣ်အကျါန့ၣ်ဒီး အတၢ်ထံၣ်ဒ်အံၤကအိၣ်တနီၤ ဒီးအလၢအဘၣ်သးဒုးတၢ်ဒီးကအိၣ်အတနီၤစ့ၢ်ကီးလီၤ. အဃိသတးန့ၣ် အဝဲန့ၣ် လၢတၢ်ပၢတၢ်ပြးအပူၤန့ၣ် တၢ်ဒ်အံၤန့ၣ် အိၣ်ဝဲဒၣ်လီၤ. မ့ၢ်တၢ်ဂ့ၢ်လၢယိၤတဲဝဲဒၣ် ธรรมดา လီၤ. မ့ၢ်တၢ်ဂ့ၢ်လၢ ธรรมดา လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်တခါ လၢ KIC ရၤလီၤ ဒုးသ့ၣ်ညါပဝဲဒၣ်သ့ၣ်တဖၣ်ဒီးယဟံးန့ၢ် ဒီးယဟဲဖးပၠးတဲပၠးဂုၤက့ၤ တမူတကိးသ့ၣ်တဖၣ်တဘျီကဒီးန့ၣ်လီၤ. Okay, တနၤညါအံၤ ဒုးသ့ၣ်ညါ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.